မဆါအံၤ အီးထိဘၢၣ်လါထီၣ် 21 သီ တၢ်ကစီၣ်, တၢ်ကစီၣ်အဆိကတၢၢ် တလဲၤကီၢ်စဲၣ် ယ့ၢ်ကီၢ်ဆၣ် ဝၤရဟဲအသဝီအကိးညါပူၤ ဟဲအိၣ်သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် အီးထိဘၢၣ်လါထီၣ်အသီ 20 အနံၤ ယ့ၣ်ဘလူးအပှၤသုးဖိသ့ၣ်တဖၣ်အတၢ်ကဝီၤတံၢ် ကဝီၤတံၢ်တဃာ်ဒီး အဝဲသ့ၣ်ဂုာ်ကွံာ်အသးအိၣ်န့ၣ်လီၤ. သုးဖိသ့ၣ်တဖၣ်ဒီတဃာ်မ့ၣ်ပိၢ်န့ၣ် ယ့ၣ်ဘလူးအပှၤသုးဖိသ့ၣ်တဖၣ် ရှဲပျီကွံာ်ဝဲခဲလၢာ်ဒီး သုးမီၤစိရိၤပှၤသုးဖိအသုးကျိၤဟဲနုာ်အဆၢကတီၢ်န့ၣ် ဝၤရဟဲအသဝီဖိခဲလၢာ်ခဲဆ့အဂၤ 30 ဖီၣ်တဃာ်ဝဲအိၣ်ဒီး ခဲအံၤဆၢကတီၢ်န့ၣ် ဒူဖိသဝီဖိသ့ၣ်တဖၣ်ပူၤဖျဲးကွံာ်လံန့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ခၠီကီၢ်စဲၣ် ဟါခါကီၢ်ဆၣ် စဲထၣ်လီၢ်ကဝီၤ ဆၣ်ထၣ်အသဝီအကိးညါပူၤ တၢ်သိၣ်လိကၠိလီၢ်ကဝီၤန့ၣ် အီးထိဘၢၣ်လါထီၣ် 21 သီအနံၤ မုၢ်ဃ့ၢ်လီၤအဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ခံဝီဒီး တ့ၢ်လီၤဝဲမ့ၣ်ပိၢ်ခံဖျၢၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် KIA သုးက့ 7 သုးရ့ၣ် 6 ပၢလီၢ်ကဝီၤ လၢမုၢ်ဆါ အီးထိဘၢၣ်လါထီၣ် 21 သီ ဂီၤခီ 7 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်ဒီး ဂီၤခီ 11 နၣ်ရံၣ်ဆၢကတီၢ်သနာ်က့ ရှ့မီလၣ်စဲးလီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်လၢအသီတဝီအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ယိၤကီၢ်စဲၣ် မဲၢ်လးကၤတခီပၤ ကၠီၣ်မဲကီၢ်ဆၣ် မဲငီအဝ့ၢ် လီၢ်ကဝီၤအကိးညါပူၤ အီးထိဘၢၣ်လါထီၣ်အသီ 20 မုၢ်နၤခီ 8 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤဖိသံကွံာ်ခံဂၤဒီး ဘၣ်ဒိဘၣ်ထံးခံဂၤအိၣ်န့ၣ်လီၤ. TNLA ပၢလီၢ်ကဝီၤ ဝ့ၢ်သ့ၣ်တဖၣ်အကိးညါပူၤဒီး သဝီသ့ၣ်တဖၣ်အကိးညါပူၤ အီးထိဘၢၣ်လါစးထီၣ်အတီၢ်ပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်အဝီ 30 ဒီး လီၢ်ကဝီၤဖိ ခဲလၢာ်ခဲဆ့ 43 ဂၤသံကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် ယ့ၣ်ဖၠူၣ်ကီၢ်ဆၣ် ကၠီကညၣ်အသဝီ သုးမီၤစိရိၤအသုး နီၣ်ဂံၢ် 304 ကျိဖးဒိၣ်သုးရ့ၣ်အသုးတၢ်လီၢ်ကဝီၤ လၢမုၢ်ဆါ အီးထိဘၢၣ်လါထီၣ် 21 သီ မုၢ်ထူၣ် 12 နၣ်ရံၣ်ဆၢကတီၢ် တၢ်ဒုးတအိၣ်ဘၣ် ခးလီၤတၢ်ကျိဖးဒိၣ်လၢ နၢ်တွ့ၣ်အသဝီကိးညါပူၤဒီး သဝီကိးညါပူၤ ဟံၣ်သၢဖျၢၣ်ဒီး သိလ့ၣ်တစိၤဘၣ်ဒိဟးဂီၤကွံာ်ဒီး လီၢ်ကဝီၤဖိတၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ်လီၤ. သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ်တဖျၢၣ်န့ၣ် လီၤတဲာ်လၢ ည့ထွ့ၣ်အသဝီ အမုၢ်လီၤနုာ် ဒဝဲၢ်ထံကျိ ကနူၤထံ ချံသန့တၢ်လီၢ်ကဝီၤအကပၤ ပိၢ်ဖးထီၣ်အိၣ်ဒီး လီၢ်ကဝီၤဖိတၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ်လီၤ. ဖဲတနီသရံၣ်ကီၢ်ဒိၣ် ပလၢအဝ့ၢ်အကပၤ သ့ၣ်ငါဒီအသဝီဒီး တၢ်ၡ့အသဝီကပိာ်ကပၤ လၢမုၢ်ဆါ အီးထိဘၢၣ်လါထီၣ် 21 သီ ဂီၤခီအဆၢကတီၢ် သုးမီၤစိရိၤအသုး jet fighter ခံစိ ဟဲတ့ၢ်လီၤမ့ၣ်ပိၢ်ခံဖျၢၣ်ဒီးတဖျၢၣ်န့ၣ် လီၤတဲာ်လၢ ပလၢအဝ့ၢ်ဒီးပလီအဝ့ၢ် ကျဲတခီပၤ အ့ရှါသိလ့ၣ်ကျဲမုၢ်ဖးဒိၣ်အကပၤ ပိၢ်ဖးထီၣ်ဒီး မ့ၣ်အူတၢၢ်သ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. လၢမုၢ်ဆါ အီးထိဘၢၣ်လါထီၣ် 21 သီ ဂီၤခီအဆၢကတီၢ်သနာ်က့ ယိၤကီၢ်ဒီး ကီၢ်ပယီၤအဆၢ တၢ်ကူလဲၢ်မၤကၤ ကျဲမုၢ်ခိၣ် ဖဲတနီသရံၣ်ကီၢ်ဆၣ် သ့ၣ်ခိၣ်အသဝီကပိာ်ကပၤန့ၣ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ဒီး တၢ်ဘၣ်ဒိဘၣ်ထံးန့ၣ် ဘၣ်တၢ်ဃုသ့ၣ်ညါအဖဲမုၢ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် လါလီၢ်ကီၢ်ဆၣ် အီးထိဘၢၣ်လါထီၣ် 19 သီ ဂီၤခီအဆၢကတီၢ်စးထီၣ် ဒဝဲၢ်ယ့ၣ်နဲၣ်စဲးကၣ်တခီပၤ သုးမီၤစိရိၤပှၤသုးဖိသ့ၣ်တဖၣ် ကိးန့ၢ်ဝဲ ပှၤဖီၣ်ညၣ်အချံသ့ၣ်တဖၣ်ဒီး လါလီၢ်ကီၢ်ဆၣ် မၤမကၣ် ပီၣ်လဲၣ်ကနူၤထံအကပၤ သဝီသ့ၣ်တဖၣ်အကိးညါပူၤ အသုးကျိၤသ့ၣ်တဖၣ်ဝၤနုာ်ဝဲအိၣ်န့ၣ်လီၤ. ဝၤနုာ်ဝဲအဆၢကတီၢ်န့ၣ် ကပိာ်ကပၤသဝီသ့ၣ်တဖၣ်အကိးညါပူၤ ခးလီၤတၢ်လၢကျိဖးဒိၣ်ဒီး ပီၣ်လဲၣ်အကိးညါပူၤအိၣ်ဃာ်သုးမီၤစိရိၤပှၤသုးဖိအသုးကဘီ တခီပၤသနာ်က့ ခးဆဲးလီၤတၢ်လၢကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. ကၠီစ့ၣ်အသဝီ သ့ၣ်မီစဲအသဝီ ဒူဖိသဝီဖိဒီးကပိာ်ကပၤ ဒူဖိသဝီဖိကထိလၢအဘျဲၣ် အဝဲသ့ၣ်ဘၣ်ထီၣ်ထီၣ်ဃ့ၢ်မှံဟးဖျိးအိၣ်ဒီး ခဲအံၤဆၢကတီၢ်သဝီသ့ၣ်တဖၣ်အကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ်ဝၤနုာ်ဝဲအဃိ သဝီကိးညါပူၤတၢ်ဘၣ်ဒိဘၣ်ထံးဒီး ဒူဖိသဝီဖိဘၣ်တၢ်ဖီၣ်န့ၢ်အီၤအိၣ်ထဲလဲၣ်န့ၣ် ဘၣ်တၢ်ဃုသ့ၣ်ညါအဖဲမုၢ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် တၢ်စဲးကီၢ်ဆၣ် အီးထိဘၢၣ်လါထီၣ်အသီ 20 ဂီၤခီ 9 နၣ်ရံၣ် မံးနံး 30 ဆၢကတီၢ် အဲၣ်တီအသဝီတခီပၤ သုးမီၤစိရိၤပှၤသုးဖိက့ၤဂုာ်ကွံာ်အသးလၢ ကၢဘလူးကီၢ်ဆၣ် ကးဘိအသဝီတခီပၤအသုးကျိၤန့ၣ် ပကဖ အပှၤသုးဖိသ့ၣ်တဖၣ်အတၢ်ခီဒုးအီၤဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ်ယဲၢ်ဂၤဒီး ဘၣ်ဒိဘၣ်ထံး 12 ဂၤအိၣ်န့ၣ်လီၤ. တၢ်ဒုးတဘျီအံၤ တၢ်စဲးကီၢ်ဆၣ် ပကဖ အပှၤသုးဖိ ရွှေဘိုကီၢ်ရ့ၣ်သုးရ့ၣ် 52 ဗျူဟာအပှၤသုးဖိ PLA ပှၤသုးဖိ ပီၣ်အူသုးကျိၤပှၤသုးဖိဒီး ယ့ၣ်အူကီၢ်ဆၣ် ပကဖ အပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် မကိအဝ့ၢ် ဖယါငါစူၣ်အကပၤ လၢမုၢ်ဆါ အီးထိဘၢၣ်လါထီၣ် 21 သီ မုၢ်ဃ့ၢ်လီၤ 3 နၣ်ရံၣ်အဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်ခံဝီဒီး မ့ၣ်ပိၢ်တဖျၢၣ်န့ၣ် လီၤတဲာ်လၢပှၤဖိသၣ်သ့ၣ်တဖၣ်ဂဲၤလိာ်ကွဲလၢ ဘောလုံးကွင်း တၢ်လီၢ်ကဝီၤကိးညါပူၤအဃိ ဖိသၣ်သၢဂၤသံကွံာ်ဒီး ဘၣ်ဒိဘၣ်ထံးလွံၢ်ဂၤအိၣ်န့ၣ်လီၤ. ကစီၤလၢခံတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် နမါကီၢ်ဆၣ် အောက်တိုဘာလါထီၣ်အသီ 20 ဟါခီ 5 နၣ်ရံၣ် မံးနံး 10 ဆၢကတီၢ် စၣ်ကီၢ်အသဝီကပၤ သုးမီၤစိရိၤပှၤသုးဖိသ့ၣ်တဖၣ် တၢ်ဒုးတအိၣ်ဘၣ် အကြမ်းဖက်တၢ်တစိၤ ဟဲတ့ၢ်လီၤမ့ၣ်ပိၢ်တဖျၢၣ်အိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.